ဟါလၢအဂ့ၤနီၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ တနံၤအံၤ လၢ Karen Knowledge Talk Channel လၢအမ့ၢ်ဝဲဒၣ်လါမၤရှး 1 သီ လၢဟါလီၤခီယအိၣ်န့ၣ်လီၤ. ဒီးပကဟဲတဲနီၢ်သးထံကီၢ်တၢ်ကစီၣ်တၢ်ပိာ်ထွဲ လၢပကရှဲနီၣ်သးဒီးတနီၤနီၤတပိာ်ထွဲ တနီၤနီၤတကမ့ၢ်တၢ်လၢအသီကအိၣ်ဝဲဒၣ်န့ၣ်လီၤ. ဒီးယပာ်လီၤဝဲဒၣ် original တၢ်ကစီၣ်လံဖဲတၢ်ဖီလာ်န့ၣ် လဲၤကွၢ်ဝဲဒၣ်သ့လီၤ. ဒီးဒ်ညီနုၢ်အသိး ပဒုးနဲၣ်သးတၢ်ဂီၤမူ comment တၢ်သံကွၢ်ဖိဒီး ပကဟဲဖးလီၢ်ခံကတၢၢ်န့ၣ်လီၤ. တၢ်ဒုးတၢ်ယၤဒ်သ့ၣ်ညါလၢၤဘၣ် မူတကိးသ့ၣ် ကလဲၤဖျိကလၢမုၢ်ပူၤလါပူၤလီၤတီၤတဘၣ်ဒီး ယံာ်ယံာ်လီၤဒီး ပှၤတဲဝဲဒၣ် ပှၤတဂၤကွဲး comment တဲဝဲဒၣ် ယံာ်ယံာ်လီၤဒီး ပူတ့ကလဲၤဒုးလိာ်ဘၣ်ဖုးသးတကစၢ်ယွၤဒီး တဲဝဲဒၣ် ယံာ်လီၤ Russia ကလဲၤဒုးတၢ်တကစၢ်ယွၤဒီး သ့ၣ်ညါလၢၤဘၣ်. ခဲအံၤနီၤ ကွၢ်ဝဲဒၣ်ဖဲစၢ ဆိကတၢၢ်န့ၣ် ဒီပုၢ်ဝဲၢ် ပကတဲနီၣ်သးဘၣ်ဃးလၢ North Korea, South Korea, America တၢ်ဟူးတၢ်ဂဲၤကဲးဖိမ့ၢ်နီၤ အဝဲဒၣ် အမဲရကၤန့ၣ် ကိးမုၢ်နံၤဒဲးန့ၣ် အဝဲသ့ၣ်မၤဝဲဒၣ် ပကိးဝဲဒၣ်လၢ အဝဲဒၣ် Freedom Shield မ့ၢ်နီၤ အဝဲတၢ်မၤလိဝဲဒၣ် exercise တၢ်ဒုးလိလၢအမ့ၢ်ဝဲဒၣ် South Korea ဒီးအမဲရကၤ ခီဖျိသးလၢ North Korea တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တမ့ၢ်တၢ်လၢအလီၤတံၢ်လီၤဆဲးဒီးအဂၢၢ်ကျၢၤဘၣ် ဒီးမ့ၢ်တၢ်လၢအနးဒိၣ်ထီၣ်အဃိသတးန့ၣ်နီၤ အမဲရကၤကမၤဝဲဒၣ် Freedom Shield လၢအမ့ၢ်ဝဲဒၣ်တၢ်ဒုးလိ exercise ခါန့ၣ် အါထီၣ်န့ၢ်ဒံးဝဲဒၣ်လၢအပူၤကွံာ်န့ၣ် 2 စးန့ၣ်လီၤ. ပူၤကွံာ် 2 စးဆံးဒၣ်န့ၣ်ဒီး လၢအပူၤကွံာ်မၤဝဲ 1 စးလၢခဲကဲဝဲ 2 စး ဆိဒီး 3 စးမ့ၢ်နီၤ န့ၣ်လီၤ. ဒီးအဝဲန့ၣ်န့ၣ် ဘၣ်မနုၤဃိလဲၣ် ထီဘိန့ၣ် အဝဲဒၣ်ခံဆီအုၣ်န့ၣ် တဲဝဲဒၣ်လၢအမဲရကၤဒီး South Korea ဒ်န့ၣ်မ့ၢ်ဧါ ဟူးဂဲၤဝဲဒၣ်ဒ်သိး အဲၣ်ဒိးမၤဝဲဒၣ် nuclear တၢ်ဒုးတသးနီၤ ပှၤတတဲနီတဘျီ ပှၤတတဲန့ၣ်နီတဘျီဘၣ်နီၤ. ဒီးဖဲဖဲန့ၣ်လၢအဝဲဒၣ်အမဲရကၤဒီး South Korea မၤလိသးလၢ exercise တၢ်ဒုးတဘျီလၢ်လၢ်န့ၣ်နီၤ မၤအါထီၣ်မ့ၢ်ဂ့ၤ မၤစှၤလီၤမ့ၢ်ဂ့ၤ မၤမ့ၢ်ဂ့ၤန့ၣ်နီၤ မ့ၢ်ဒၣ်ဒ်သိးလၢအဝဲသ့ၣ်န့ၣ် ကဒီသဒၢဝဲဒၣ်အသးန့ၣ်လီၤ. တမ့ၢ်ဝဲဒၣ်လၢကစီၤညါလီၤလၢကမၤဝဲဒၣ် nuclear တၢ်ဒုးဒီး အဝဲဒၣ် North Korea ဘၣ်နီၤ အန့ၣ်န့ၣ်က့တမူ အန့ၣ်က့တမူက့လီၤနီၤ. ဒီးအဃိသတးန့ၣ်ဒီး အဝဲပတဲလဲၣ် ခံဆီအုၣ်န့ၣ် အသးတမံဘၣ်နီၤ. ဒီးတဘျီလၢ်လၢ်လၢအဝဲဒၣ် Freedom Shield လၢအကဲဝဲဒၣ်တၢ်မၤ exercise တၢ်ဒုးလိလၢအမ့ၢ်ဝဲဒၣ်အမဲရကၤဒီး South Korea န့ၣ်နီၤ အဝဲသ့ၣ်သူဝဲဒၣ်တၢ်လီၢ်တၢ်ကျဲဖးလဲၢ်ဖးထီ ဒီးသူဝဲဒၣ်တၢ်စုတၢ်ကဝဲၤလၢ technology လၢပတီၢ်ထီ သူဝဲဒၣ်အဝဲဒၣ်ကျိနီၢ်ကီၢ်မ့ၢ်နီၤ ကျိနီၢ်ကီၢ်ဒ်သိးလၢတၢ်နီၢ်ကီၢ်လီၤနီၤ ကဘၣ်မၤလိသးကဲလၢအိၣ်လၢထံ ဆံးဒီးလၢခိ အိၣ်လၢခိထီၣ်လၢကဘီယူၤ အိၣ်လၢကဘီယူၤကံၣ်လီၤ တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် မၤလိအသး ဒီးအမဲရကၤတဲဝဲဒၣ်လံဒီး တၢ်မၤလိသး exercise သ့ၣ်တဖၣ်န့ၣ် မ့ၢ်တၢ် normal လၢအမၤသးကိးမုၢ်နံၤဒီးအဘၣ်မၤအါထီၣ်ဝဲဒၣ်န့ၣ် ခီဖျိသးလၢခံကၠိတခီဘၣ်နာ်က့န့ၣ် အတၢ်အိၣ်သးန့ၣ်နးထီၣ်အဖီခိၣ်န့ၣ်လီၤ. နာ်က့န့ၣ် တမ့ၢ်ဝဲဒၣ်လၢကစီၤညါမၤတၢ်ဒုးဒီးအီၤဘၣ် မ့ၢ်ဒၣ်လၢမၤဒ်သိးလၢခဲကတၢၢ်မ့ၢ် attack အီၤလၢ North တခီဘၣ်န့ၣ်ဒီး အဝဲဒၣ်ကဒီသဒၢသးသ့အဃိန့ၣ်လီၤ. ဒီးဒ်သိးပသ့ၣ်ညါ လၢအမ့ၢ်ဝဲဒၣ်အမဲရကၤန့ၣ် မ့ၢ်ဝဲဒၣ် South Korea အသိၣ်အမုာ်အသိးဒီး ဂုာ်ကျဲးစၢးဒီသဒၢဝဲဒၣ်အီၤအဂ့ၤကတၢၢ်န့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသး ဒီး ဖဲမဟိၣ်ကအုနီၤ ဒ်သိးယတဲတ့ၢ်အသိး သုမ့ၢ်သ့ၣ်နီၣ်က့ၤန့ၣ် ခံကၠိအုနီၤ ဖဲဘူးထီၣ်လၢ ဘိဝဲန့ၣ်ကလၢာ်ဖဲန့ၣ် ခီခီန့ၣ်နီၤ မ့ၢ်လါမတၤတဘ့ၣ်လဲၣ် အတဲဝဲဒၣ်ခံကၠိအုန့ၣ် ပျဲထီၣ်ဝဲဒၣ်အ rocket မ့ၢ်နီၤ ပတဲန့ၣ်မးလၢအယူၤဒူၣ် လဲၤထီၣ်ဝဲဒၣ်ဆူမူခိၣ်အဆိကတၢၢ်တဖျၢၣ်လၢအက ကဲဝဲဒၣ်ယူၤဒူၣ်လၢကွၢ်ဟုၣ်ကွၢ်စူၣ်တၢ်မ့ၢ်နီၤ ယူၤဒူၣ်လၢကွၢ်ဟုၣ်ကွၢ်စူၣ်တၢ်ဒိအီၣ်ဟုၣ်တၢ် ဟုၣ်တၢ်ကစီၣ်တရၢန့ၣ်မ့ၢ်နီၤ ပျဲထီၣ်ဝဲဒၣ်ဆူမူကပိာ်လိၤဒီး မ့ၢ်ဒ်သိးလၢကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဒုၣ်ဒါတခီဘၣ်န့ၣ်လီၤ. ဒီးဖဲဖဲန့ၣ်ဒီး Netherlands မ့ၢ်နီၤ Netherlands အဝဲဒၣ် space Netherlands လၢအဘၣ်ဃးလၢ တၢ်ဖံးတၢ်မၤဟူးဂဲၤဝဲဒၣ်လၢ universe တခီဘၣ်န့ၣ် ထံၣ်ဝဲဒၣ်လၢ အမ့ၢ်နီၤ ခံကၠိအုအယူၤဒူၣ်တဖျၢၣ်န့ၣ် လဲၤထီၣ်ဝဲဒၣ်ဆူမူကပိာ်လိၤဒီး ဖံးတၢ်မၤတၢ်ဘၣ်လီၢ်ဘၣ်စးကစီဒီန့ၣ်လီၤ. တဲဝဲဒၣ် အတၢ်ဟံးဝဲဒၣ်တၢ်ဂ့ၢ်တၢ်ကျိၤလၢမ့ၢ်ဝဲဒၣ်ဒုၣ်ဒါဂ့ၢ်ကျိၤန့ၣ် အဝဲဒၣ် ဘျၢမ့ၢ်နီၤ စံးတၢ်န့ၣ် ဘၣ်မဲာ်မဲာ်လီၤမ့ၢ်နီၤ ဘၣ်မဲာ်မဲာ်လီၤဒီးလၢပျဲထီၣ်ဝဲအခီၣ်ထံးခါန့ၣ် အတၢ်လဲၤထီၣ်အိၣ်ဝဲဒၣ်လၢမူကပိာ်လိၤန့ၣ်နီၤ အစီၤစုယံၤန့ၣ် အိၣ်ဝဲဒၣ်ဒီးဟီၣ်ခိၣ်န့ၣ်ဒီး အစီၤစုယံၤန့ၣ် အိၣ်ဝဲဒၣ်ဒီးဟီၣ်ခိၣ်န့ၣ် 497 ကံလိမ့ၢ် 497 ကံလိမ့ၢ် ဒီးခဲခဲန့ၣ် အဝဲသုးဘူးလီၤဝဲဒၣ်နီၤ ခီပညီပျဲလီၤဝဲဒၣ်ဘူးထီၣ်ဝဲဒၣ်ဟီၣ်ခိၣ်မဲာ်ဖံးခိၣ်န့ၣ် တစဲးဖိအတၢ်လီၤဝဲဒၣ်တုၤလၢ 488 ကံလိမ့ၢ်န့ၣ်လီၤ. ဒီးပတဲန့ၣ် နအိၣ်ဒံးဘူးဒီး နဒိတၢ်ဒ်ဖျါရှဲ နအိၣ်ဒံးဘူးဒီး နမၤန့ၢ်တၢ်ကစီၣ်န့ၢ်ဒံးဂ့ၤလီၤမး. အဃိသတးန့ၣ်ဒီး အဝဲန့ၣ်န့ၣ်လၢပသ့ၣ်ညါဘၣ်လၢအမ့ၢ်ဝဲဒၣ် Netherlands တခီပၤ ပာ်ဖျါဝဲဒၣ်လၢ ခဲခဲ ခံကၠိအုအယူၤဒူၣ်တဖျၢၣ်န့ၣ်ဒုး အမၤတၢ်ထံဆး အမၤတၢ်ကစီဒီ ဒီးဖီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၢ်န့ၣ်လီၤ. န့ၢ်တန့ၢ်ကီၢ်ခဲလၢာ်ဘၣ်လဲၣ်နီၤ ဒီးဘၣ်မနုၤဃိလဲၣ် တဂၤဂၤဒီးအိၣ်ဒီးအ security အိၣ်ဒီးတၢ်အဖးမုၢ်ဖးစခိးဒၣ်ဝဲလီၤမ့ၢ်နီၤ တၢ်ဖံးတၢ်မၤကျါပတီၢ်ထီဘၣ် ပတဲလိာ်သးဖဲပနၢ်ပၢၢ်သ့လီၤနီၤ အဝဲန့ၣ်န့ၣ် တခါ ဒီးတကးဒံးဘၣ်န့ၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ တရူးနီၤ ခဲကဲမၤကဒီးလၢတရူးဒီးအမဲရကၤကဒီး အမဲရကၤပာ်ဖျါဝဲဒၣ်နီၤ အမဲရကၤလၢကိးဝဲဒၣ် US Space Command မ့ၢ်နီၤ US Space Command န့ၣ် တဲဝဲဒၣ်ထံၣ်န့ၢ်ဝဲဒၣ်နီၤ တဘျီညါအံၤန့ၣ် တရူးန့ၣ် ပျဲထီၣ်ဝဲဒၣ်အ space နီၤ ပျဲထီၣ်ဝဲဒၣ်အ rocket အယူၤဒူၣ်သ့ၣ်တဖၣ်န့ၣ် အါန့ၢ်ဒံးဝဲဒၣ် a lot of ဆှၢထီၣ်ဝဲဒၣ်ဒီး robot ဒီးဘၣ်မနုၤဃိလဲၣ် တရူးန့ၣ် တ့ထီၣ် robot ရၤမး နကွၢ်လၢအကီၢ်ခဲခဲန့ၣ်နီၤ ပှၤလၢအတူ social media မုာ်ဒ်သုကထံၣ်လီၤနီၤ တလိၣ်ကွၢ်တၢ်ကစီၣ်ဘၣ် တရူးမၢအီၤဝဲဒၣ် robot ဒီး ဒ်သိးလၢ Korea ကီၢ်သဲးန့ၣ်ထံၣ်ယဲလီၤ robot သ့ၣ်တဖၣ်န့ၣ် ပှၤသူအီၤလၢတၢ်လီၢ်ဘူးကအိၣ်ညါကိးလိာ်ဒဲးလီၤနီၤ အဃိသတးဒီး မ့ၢ်လဲၤ မ့ၢ်သးလဲၤထီၣ်လၢလါပူၤဒီး မ့ၢ်တအဲၣ်ဒိးလၢပှၤသးသမူ ဟးထီၣ်ဘၣ်မ့ၢ်ဂ့ၤဒီး လဲၤအမၤဟူးမၤဂီၤတၢ်တခါခါန့ၣ် နပျဲထီၣ်လၢ robot ဒီး နမၢအီၤ robot robot မၤသ့လီၤမ့ၢ်နီၤ စက်ရုံတဖၣ်န့ၣ် အဃိသတးဒီး အဝဲဒၣ်အမဲရကၤတဲဝဲဒၣ်လၢ ထံၣ်န့ၢ်ဝဲဒၣ် ခီပညီ လဲၣ် အဝဲ ဒ်သိးလၢအမဲရကၤဆိကမိၣ်ဝဲဒၣ်လၢ န့ၢ်တုၤတုၤန့ၣ် အတၢ်မၤတကးဘၣ် ခီပညီန့ၣ် အတၢ်လဲၤဝဲဒၣ်လၢ အမဲရကၤဆိကမိၣ်ဝဲဒၣ်အမဲာ်ညါန့ၣ်မ့ၢ်နီၤ အတၢ်လဲၤဝဲဒၣ်လၢတၢ်မဲာ်ညါဒ်အံၤဒီး အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢဟူးဂဲၤဝဲဒၣ်လၢ space လၢ universe တပၤန့ၣ်မ့ၢ်နီၤ အဲၣ်ဒိးတဲဝဲဒၣ်တရူးန့ၣ် ဒီး တၢ်ဟူးတၢ်ဂဲၤသ့ၣ်တဖၣ်လၢတရူးဟူးဂဲၤဝဲဒၣ်မး ပျဲထီၣ် space ပျဲထီၣ်အ judo ပျဲထီၣ်အ technology ပျဲထီၣ်ဝဲဒၣ်အ robot အစက်ရုံတရူးန့ၣ် ကလဲၤထီၣ်ဖံးတၢ်မၤတၢ်လၢလါပူၤမ့ၢ်နီၤ သ့ၣ်တဖၣ်န့ၣ်ဒီး တကးဒံးဘၣ်န့ၣ် လၢအဝဲ ယဲမူဖျၢၣ်သ့ၣ်တဖၣ်အလိၤန့ၣ်မ့ၢ် အဝဲသ့ၣ်ပျဲထီၣ်လိာ်သးတၢ်ဒီဒူၣ်ဝဲနီၤ အိၣ်အါတက့ၢ်လၢအိၣ်လီၤတရူးန့ၣ် ဟူးဂဲၤဝဲ India ဟူးဂဲၤဝဲ Russia ဟူးဂဲၤ America ဟူးဂဲၤမ့ၢ်ဧါ အါတက့ၢ်ပှၤပျဲထီၣ်ပှၤလဲၤထီၣ်ဃုသ့ၣ်ညါတၢ်ဖဲဖဲန့ၣ်ဒီး ပှၤမၤဝဲဒၣ် အဃိန့ၣ်ဒီး ဒ်သိးပတဲန့ၣ်ဒီး တၢ်လီၤပာ်သ့ၣ်တဖၣ်န့ၣ် လီၤပာ်ဖးရးညါနီၤ ဟီၣ်ခိၣ်တဘ့ၣ်အချၢတသ့လၢၤဘၣ်နီၤ ထံဟီၣ်ခိၣ်တဘ့ၣ်အချၢန့ၣ် အိၣ်ဝဲဒၣ်န့ၣ် ဟီၣ်ခိၣ်န့ၣ် လဲၤလံတလဲၤဒံးဘၣ် လီၢ်ကီၢ်ဒံး ပှၤကီၢ်ဒံး ပၢကစၢ်ကီၢ်တဘ့ၣ်တကးလၢၤဘၣ် မိၣ်သးပၢဟီၣ်ခိၣ်ဒီတဖျၢၣ်ဒံး ပၢဘၣ်ဟီၣ်ခိၣ်ဒီတဖျၢၣ်လံဒီး တဘျဲဒီး မိၣ်သးလဲၤပၢတၢ်လၢမုၢ်ပလါပူၤဒံး အန့ၣ်ဘျီတဲသ့လၢၤဘၣ်နီၤ နာ်က့ဒီး အဝဲမၤသးနီၤ တဂၤဂၤလၢဂုာ်ကျဲးစၢး မၤဂ့ၤထီၣ်တၢ်ကူၣ်ဘၣ်ကူၣ်သ့ မၤဂ့ၤထီၣ် technology မၤမနုၤမၤတၢ်လဲၤထီၣ်တကိးဝဲဒၣ်လၢမူခိၣ်န့ၣ်ဒီး အ့ၣ်လိာ်ဝးလီၤဒီးသးလၢအဝဲ မူကပိာ်လိၤန့ၣ်နီၤ အဃိန့ၣ် တရူးတဲအမဲရကၤကဲန့ၣ် အမဲရကၤတဲတရူးကဲန့ၣ် မ့ၢ် Russia တဲအမဲရကၤ စပံးပူၤပာ်အ့ၣ်လီၤန့ၣ် အဃိန့ၣ် တၢ်ဒုးထဲဟီၣ်ခိၣ်န့ၣ် စပံးပူၤပာ်လၢမူကပိာ်လိၤနာ်က့န့ၣ် အမဲရကၤဘၣ်ကွၢ်ကၠူၣ်ကွၢ်လဲၤဝဲမဲာ်ချံန့ၣ် ဖျါဆံးဘၣ်န့ၣ်ဘၣ် ပှၤမၤတၢ်ဖိတရၢန့ၣ် ဒီးတရူးတဲဝဲဒၣ်ကလဲၣ်နီၤ တရူးတဲဝဲဒၣ်လၢ normal လီၤမ့ၢ်နီၤ အမဲရကၤပျဲထီၣ်အတၢ်ဒီး ပပျဲထီၣ်တန့ၢ်ဘၣ်လီၤမ့ၢ်ဧါ နပျဲယၤပျဲဝံၤလီၤ နာ်က့အမဲရကၤဒီး ဘၣ်ယိၣ်ဝဲဒၣ်လၢတရူးန့ၣ် တၢ်ဘၣ်မနုၤအကဲဝဲဒၣ် competitive မ့ၢ်နီၤ မ့ၢ်ဝဲဒၣ်တၢ်ပြၢလိာ်သးဒီး တရူးတၢ်လၢအမဲရကၤန့ၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့ technology အစံးဘှါယဲၢ်နီၤ သ့ၣ်တဖၣ်န့ၣ် ဘၣ်မနုၤဃိတၢ်လၢပှၤ judo လဲၤထီၣ်ဝဲဒၣ်လၢ judo လဲၤထီၣ်လၢမူခိၣ်န့ၣ် တလဲၤကလီလီၤဘၣ် အဝဲသ့ၣ်န့ၢ်ဘၣ်က့ န့ၢ်ဘၣ်က့စံးတၢ်န့ၣ် ဝဲဒၣ်မနုၤလဲၣ်မ့ၢ်ဧါ နနၤယၤယၤပှၤပတကျၢၤဘၣ် လၢပှၤလၢအတ့ဝဲသ့တကျၢၤသ့ၣ်န့ၣ် ပကွၢ် TV ဧါ မ့ၢ်ပသူ Facebook ဧါ ပတူၢ်နၤပတူၢ်တၢ်လၢ phone ပူၤ computer ပူၤခဲန့ၣ် အိၣ်တၢ်န့ၣ်လၢ judo ကျါန့ၣ် အိၣ်လၢမူခိၣ်လီၤ မ့ၢ်တအိၣ်ဘၣ်န့ၣ် ပတူၢ်တၢ်ဖျါနီတမံၤဘၣ်နီၤ လၢခံလၢပျၢၤန့ၣ် အဝဲတအိၣ်ဘၣ်တၢ်သ့ၣ်တဖၣ်အံၤ အဃိသတးန့ၣ်ဒီး အဝဲန့ၣ် တရူးတၢ် normal လီၤမ့ၢ်ဧါ ပှၤပျဲသ့န့ၣ် ပပျဲဘၣ်သ့မ့ၢ်ဧါ ဒီးအဝဲဒၣ်န့ၣ် အါတလၢဂၤဒီး ဒီးအတၢ်လၢအမဲရကၤန့ၣ် ဟီဒုန့ၣ် အဝဲ တၢ်ခဲလၢာ်န့ၣ် ပှၤဘၣ်အိၣ်ဂၤလၢလီၢ်ခံ တၢ်ခဲလၢာ်န့ၣ် ပှၤလဲၤလၢအမဲာ်ညါတန့ၢ်ဘၣ် ပှၤဘၣ်အိၣ်လၢလီၢ်ခံ ပှၤတဘၣ်ကျၢၤန့ၢ်အီၤဘၣ် ပှၤတဘၣ်အါန့ၢ်အီၤဘၣ်ကဲန့ၣ်မ့ၢ်နီၤ မ့ၢ်ထံၣ်ဝဲဒၣ်တၢ်ဟူးတၢ်ဂဲၤတခါခါလၢမ့ၢ်အါန့ၢ်အီၤ မ့ၢ်လဲၤလၢအမဲာ်ညါ မ့ၢ်ကျၢၤဒိၣ်နီၤဒီး ပှၤအိၣ်သ့က့ဘၣ်မ့ၢ်နီၤ အိၣ်သ့က့ဘၣ်ဒီး အဃိန့ၣ်ဒီး တရူးဒၣ်အမဲရကၤတဲကွၢ်တဲကွၢ်ဝဲဒၣ်တၢ်ကစီၣ်လၢအဘျၣ်လၢအ fake news သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢ တၢ်ကစီၣ်လၢမ့ၢ်တတီဘၣ်န့ၣ် တဲလီၤကွၢ်စ့ၢ်ဖဲဘၣ်လၢဟီၣ်ခိၣ်ချၢန့ၣ်မ့ၢ်ဧါ ဒ်သိးလၢပှၤထံၣ်ကမၣ်အီၤ ဒီးနမ့ၢ်သ့ၣ်နီၣ်ထီၣ်က့ၤလၢညါဘီလိဖျၢၣ်ယၤ အလဲၤယူၤဝဲဒၣ်လၢ အမဲရကၤမူကပိာ်လိၤန့ၣ်နီၤ အမဲရကၤတဲမနုၤတဲမတၤ တဲဝဲဒၣ်လၢပှၤအီၣ်ကွၢ်ဟုၣ်အီၤ ပှၤကွၢ်တၢ်ကစီၣ်အမနုၤမတၤ တရူးတဲလံဒီးတၢ်န့ၣ် အကဲဝဲဒၣ် radio အတၢၣ်လီၤ ပှၤပျဲလီၤဝဲဒၣ် radio တၢၣ်ဖီၣ်မူခိၣ်ကလံၤသီၣ်ဂီၤလီၤ အမဲရကၤတနာ်ဘၣ်မၤမၤလီၢ်ခံလၢအဆၢထီၣ်မ့ၢ်လၢ တၢ်တဖျၢၣ်န့ၣ် အကဲဝဲဒၣ်လၢအဖီၣ်ဝဲဒၣ်မူခိၣ်ကလံၤသီၣ်ဂီၤလီၤမ့ၢ်နီၤ weather န့ၣ်လီၤ ဘီလိဖျၢၣ်န့ၣ်န့ၣ် အခဲနာ်က့န့ၣ် တရူးတဲဝဲဒၣ်လၢအမဲရကၤန့ၣ် တဲဝဲတၢ်ကစီၣ်လၢအဘျၣ်ဖဲဘၣ်မ့ၢ်ဧါ အဃိန့ၣ်ဒီး နတဲပျဲတၢ်ကစီၣ်လၢဟီၣ်ခိၣ်လိၤဒီးဟီၣ်ခိၣ်ချၢဒီးနတဲက့က့န့ၣ်နီၤ တမ့ၢ်ဂီၤဒ်သိးအဂီၢ်လၢနတဲက့ဘၣ်မ့ၢ်နီၤ တမ့ၢ်ဂီၤခဲလၢာ်ဘၣ် ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်န့ၣ် တရူးတဲဝဲဒၣ်လၢသးဝဲဒၣ်န့ၣ် ခဲန့ၣ်ကရီပျဲထီၣ်ဝဲဒၣ် အတၢ်ကူၣ်ဘၣ်ကူၣ်သ့အယူၤဒူၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်ဆူမူခိၣ် လဲၤမၤတၢ်ဖံးတၢ်မၤတဂၤတဂၤတခါတဂၤတခါခါဒၣ်ဝဲ ဒီးတုၤချုးလၢအဝဲ by 2030 နီၤ by 2030 န့ၣ် ဖဲလၢ ခီပညီစးထီၣ်ဝဲဒၣ်ခဲအံၤန့ၣ် 2024 ဒီးတုၤ အစဲး 2030 န့ၣ်နီၤ တရူးန့ၣ် ကပျဲထီၣ်ဝဲဒၣ်အ rocket အကပျဲထီၣ်ဝဲဒၣ်အယူၤဒူၣ်နီၤ ယကိးတဘၣ်ဘၣ် ဘၣ်ယၤကိးလၢ space တၢ်တရၢမ့ၢ်နီၤ လဲၤထီၣ်ဝဲဒၣ်ဆူအမူကပိာ်လိၤန့ၣ် ခံကယၤဒီး ခံကထိ တမ့ၢ်ဘၣ် 290 ဖျၢၣ်န့ၣ်လီၤ. 290 ဖျၢၣ်လၢ by 2030 န့ၣ်လီၤ. တဂၤဒီးတဂၤဒီးကမၤမူဒါလီၤဆီဆီန့ၣ်မ့ၢ်ဧါ, တၢ်290 အဖျၢၣ်အကျါန့ၣ်ဒီး ကမၤဝဲဒၣ် မူဒါဂၤမံၤဂၤမံၤန့ၣ်ဒီး အဃိန့ၣ်ကလီၤစဲၤဝဲဒၣ်လၢ မူကပိာ်လိၤန့ၣ် တဖျၢၣ်တဖျၢၣ်တဖျၢၣ်တဘ့ၣ်တဘ့ၣ်နတၢ်အံၤတၢ်လီၤကွၢ်ဒီးခွဲးဝဲဘၣ် ကမ့ၢ်ယၤယကွၢ်နီၣ်လိာ်သးဘၣ်ဘၣ်မ့ၢ်ယၤသ့ၣ်နီၤ, ပျဲထီၣ်ဝဲဒၣ်ဒီး ဒ်သိးပတဲန့ၣ်မ့ၢ်နီၤ မၤဝဲတၢ်ဖံးတၢ်မၤန့ၣ်နီၤ လဲၤဃုသ့ၣ်ညါမနုၤ လဲၤဃုသ့ၣ်ညါမတၤ အသ့ၣ်တဖၣ်န့ၣ်မ့ၢ်နီၤ တရူးလၢယဲန့ၣ် လၢကျိၤကျဲန့ၣ် technology လဲၤဖးယံာ်လံ, အ technology န့ၣ် အဝဲအတၢ်ဖျိးယဲနီၤ အဃိန့ၣ်ဒီး ပျဲလီၤသးဒီးအမဲရကၤလီၤ နကွၢ်လၢ phone iPhone မ့ၢ် Huawei အကျါန့ၣ်နီၤ ရိဝဲတပှၢ်လီၤနီၤ iPhone န့ၣ် တဖျၢၣ်တမၢခံမၢသၢမၢမ့ၢ်ဧါ, Huawei န့ၣ် ပျၢ်တုၤလၢ dollar 6 မၢဘၣ်အိၣ်ဒံးန့ၣ်, အဃိန့ၣ်မ့ၢ်အတၢ်ဂ့ၤကတဲလၢတုၤလီၤသ့ၣ်ညါ ပတဃုသ့ၣ်ညါယံဘၣ်, အဃိဒီးပြၢလီၤသးတဖၣ်တလီၤမးနီၤ, အဃိန့ၣ် လဲၤပြၢတုၤလၢမူကပိာ်လိၤစ့ၢ်ကီးန့ၣ်လီၤ. အန့ၣ်တခါနီၤ တၢ်ဂ့ၢ်ခိၣ်တီ ဝဲန့ၣ် ပကလဲၤဝဲဒၣ်လၢအဂၤတခါ, ပကလဲၤဝဲဒၣ်ဆူ Ukraine တၢ်ကစီၣ်တစဲးဖိနီၤ, အဝဲန့ၣ်ဒီး ဘၣ်ဃးလၢအဂၤတခါခဲကနံၣ်န့ၣ် ပကလဲၤဝဲတၢ်ဒုးတၢ်ယၤလၢ ဟီၣ်ခိၣ်တကပၤ ပိာ်ထွဲတၢ်ခံလၢ Ukraine နီၤ. တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ Ukraine န့ၣ် ဆူမဲာ်ညါတအါလၢၤဘၣ်န့ၣ် ကဒိးန့ၢ်ဘၣ်ဝဲဒၣ်ကဘီယူၤ F-16 န့ၣ်လီၤ. ဒီးဒ်သိးပတဲန့ၣ် ကဘီယူၤ F-16 ဒီး တဘ့ၣ်ဘ့ၣ်ဒီး အပှ့ၤဒ်ဖးဒိၣ်ကံမးနီၤ, အပှ့ၤတမ့ၢ်ဝဲဒၣ် တဘးခံဘးဘၣ်နီၤ, အဝဲဒၣ်တဘ့ၣ်တဘ့ၣ်ဒီးပှ့ၤဖးဒိၣ်ညါ, ဒီးကန့ၢ်ဝဲဒၣ်ပှဲၤဘ့ၣ်လၢန့ၣ် ခးကဲဝဲဒၣ်တဘၣ်ဒံးဘၣ် သ့ၣ်ညါလီၤတံၢ်တဘၣ်, ဒီးကန့ၢ်န့ၢ်တဘျုးဘ့ၣ်ညါ, ဒီးဘၣ်မနုၤအဃိလဲၣ် ခဲကနံၣ်န့ၣ် Ukraine အပှၤလဲၤထီၣ်တၢ်မၤလိလၢကီၢ် Denmark န့ၣ်နီၤ သိၣ်လိအဝံၤကၠီလံ နာ်က့ဒီး တၢ်နလဲၤထီၣ်လၢသီနကဟဲက့ၤ နတဖီၣ်ဘၣ်နီတဘျီဘၣ် နပီၣ်လဲၤထီၣ်တၢ်မၤလိ နလဲၤနီၣ်လိနဟဲက့ၤဒီး ဒ်ဆိကမိၣ်သးတမ့ၢ် pro ဒံးဘၣ်နီၤ, မ့မ့ၢ်တၢ်တမံၤမံၤဒီး အကဲပှၤဖိသၣ်မၤလိထီၣ်တၢ်သီယဲန့ၣ်ဒီး အတကဲ pro လၢကဘၣ်ဖီၣ်လိကမၤလိသး မူနီၣ်တဘၣ်. ဘၣ်မနုၤအဃိလဲၣ် Ukraine အဝဲသ့ၣ်သူဘၣ်ဝဲဒၣ်ကဘီယူၤသ့ၣ်တဖၣ်န့ၣ် လၢအကဲဝဲဒၣ်ကဘီယူၤ Soviet အစိၤကဘီယူၤတရၢန့ၣ်မ့ၢ်နီၤ, မ့မ့ၢ်ခဲကနံၣ်အံၤဒီး အဝဲကသူဝဲဒၣ်အမဲရကၤကဘီယူၤန့ၣ် အဝဲအလီၤဆီတဒ်သိးနီတစဲးဘၣ်နီၤ. အဝဲန့ၣ်ပကတဲလိာ်သး ဒီးတၢ်ကစီၣ်ပာ်ဖျါဝဲဒၣ်လၢ Ukraine ဒုးကန့ၢ်ဘၣ်ဝဲဒၣ်ကဘီယူၤန့ၣ်မ့ၢ်လံနီၤ, Ukraine န့ၢ်ဘၣ်လံဒီး န့ၢ်ဘၣ်လံဒၣ်ကယၢၤ, ဘၣ်ဆၣ်သနာ်က့ တၢ်လၢပတဲဒၣ်ဝဲဒၣ် pro ဒီး con မ့ၢ်နီၤ, တၢ်ဂ့ၤအိၣ်တဂ့ၤအိၣ်, တၢ်ဂ့ၤအိၣ် တၢ်ဘၣ်ယိၣ်အိၣ်, တၢ်ဂ့ၤအိၣ်တၢ်ဘၣ်ယိၣ်စံးတၢ်န့ၣ် ခဲန့ၣ် တၢ်လၢပဘၣ်သ့ၣ်ညါဒုးန့ၣ် အဝဲဒၣ် Ukraine ကီၢ်ဒီးအိၣ်တၢ်ဒုးတၢ်ယၤယၤ ဒီးအကီၢ်န့ၣ် မ့ၢ်ကွၢ်လၢဘူးဝဲဒၣ်လၢမုၢ်ထီၣ်တခီပၤလၢ Russia အိၣ်တခီပၤန့ၣ်ဒီး အါတက့ၢ်ကဲထီၣ်ဝဲဒၣ် ဒ်သိးတဃာ် ဒ်သိးတၢ်သီၣ်ခိၣ်ဖးရးလံမ့ၢ်နီၤ လီၤပှီၤလီၤဃီၤလၢာ်လံ. အဃိန့ၣ် အကီၢ်န့ၣ် အတၢ်ဂ့ၤထီၣ်ဝဲဒၣ်ဖဲ စးထီၣ်ဝဲဒၣ်ဖဲအခၢၣ်သးဒီးက့ၤဝဲဒၣ်လၢဆူအလီၢ်ခံန့ၣ်ပာ်လီၤနီၤ မ့ၢ်ဧါ, အဝ့ၢ်ခိၣ်ဒၣ်ယဲတစံးဘၣ်မ့ၢ်ဧါ ဒီးထံကီၢ်အိၣ်ဒီးတၢ်ဒုးယၤ တၢ်တစံးဘၣ်န့ၣ်ဝံၤဖဲန့ၣ်လီၤ. အဃိန့ၣ်ဒီး Denmark နီၤ Denmark, Norway ဒီး Belgium ဒီးအဝဲ Netherlands န့ၣ် ကဆှၢလီၤန့ၢ်ဝဲဒၣ် အဝဲ Ukraine ကဘီယူၤ F-16 န့ၣ်လီၤ. ဒ်သိးလၢကက့ၤမၤဒီးဝဲဒၣ်တၢ်ဒုးသီတဝီညါအံၤ, တၢ်ဒုးသီတဝီညါအံၤဒီး တၢ်ဒုးတဝံၤဒံးမး ဒီးဘၣ်မနုၤဃိလၢခဲအံၤ Russia မၤဆူၣ်ထီၣ်မ့ၢ်ဧါ, ဒီးပတဲလိာ်သးဆိလၢအတၢ်ဂ့ၤမ့ၢ်နီၤ, ပတဲလိာ်သးလၢကဘီယူၤ F-16 အတၢ်ဂ့ၤန့ၣ်မ့ၢ်တၢ်ဒ်လဲၣ်နီၤ, ကဘီယူၤ F-16 ဒုး တဲလၢအဂ့ၢ်အကျိၤဒုးတဘၣ်အါဘၣ်နာ်က့ ပကတဲန့ၣ်လိာ်သး ဒ်သိးတၢ်ကစီၣ်ပာ်ဖျါဝဲဒၣ်အသိးနီၤ, တၢ်တရၢန့ၣ် detail လဲၤတဲလၢ နမ့ၢ်လဲၤတဲလၢအမူၤလံၤအိၣ်ပှဲၤဖျၢၣ်အစဲးအိၣ် ခိၣ်ဃံမၤတၢ်ကဲလဲၣ်ဒီး မ့ၢ်အဝဲဒၣ် အ clear speed နမ့ၢ်တဲဒုး အဝဲ ဖးရးမးညါမ့ၢ်နီၤ, နာ်က့ဒီး ပကတဲဒ်သိးလၢဒီသဒၢဝဲဒၣ် missile န့ၣ်ဒီး တၢ်လၢကဘီယူၤ F-16 န့ၣ် တဲဝဲဒၣ် ဖဲလၢအဝဲယူၤတၢ်ဖးဖီခါန့ၣ်နီၤ ဒ်သိးလၢ missile ဟဲနာ်က့န့ၣ် အဝဲ ကျိဖးဒိၣ် ပှၤမ့ၢ်ခးထီၣ်ကျိဖးဒိၣ်န့ၣ် အဝဲ အခးဖိဖးဝဲန့ၣ် အခးဟးဂီၤဝဲန့ၣ်မ့ၢ်နီၤ, တမ့ၢ်ထဲအဝဲလဲၤခးတၢ်ယိယိတခါဘၣ်, ပှၤကျိဖးဒိၣ်ဟဲဒၣ်လဲာ်န့ၣ် အဝဲခးဖိဖးဝဲဒၣ်ကျိဖးဒိၣ်န့ၣ်စ့ၢ်ကီးန့ၣ်လီၤ. ယူၤတၢ်ချ့မး မၤတၢ်ချ့မးနီၤ, air to air မ့ၢ်တဲန့ၣ်မ့ၢ်နီၤ, air to air န့ၣ် ဟဲလၢန့ၣ်ဒိၣ်ဟဲလၢကလံၤကျါ အဝဲန့ၣ်အိၣ်လၢတၢ်ဖးဖီန့ၣ် ယူၤန့ၣ် အကျိချံန့ၣ် သ့ၣ်ညါတၢ်န့ၣ် အဝဲန့ၣ် auto capture လီၤနီၤ, တဘျီဃီန့ၣ် ခးခိၣ်ခံကဒါကဲန့ၣ်မ့ၢ်နီၤ, ဂ့ၤဒိၣ်မး, ဒီးခံခါန့ၣ်ဝဲဒၣ်န့ၣ် အဝဲဒၣ်မ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တခါလၢ အဂ့ၤတခါလၢ တၢ်ဂ့ၢ်တၢ်ကျိၤ ပမ့ၢ်တဲတၢ်ဂ့ၢ်တၢ်ကျိၤန့ၣ် ပှၤကဟဲ active အီၤလၢ မူကပိာ်လၢအကလံၤကျါ မ့ၢ်ဖဲလဲၣ်ဖဲလဲၣ်န့ၣ်န့ၣ် ဒီးတဲဝဲဒၣ် automatic န့ၣ် အဝဲဒၣ်အ sensor န့ၣ် သ့ၣ်ညါတဘျီဃီလီၤနီၤ, အကဘၣ်က့ၤခးဝဲအဖိစၢ်ကလဲၣ် အဘၣ်က့ၤတရံး တလိၣ်နဘၣ်လၢဒ်သိးလၢ တလိၣ်နဘၣ်ဆဲးလၢၤဘၣ်မ့ၢ်နီၤ, တလိၣ်ဘၣ်ဆဲးလၢၤဘၣ် ခီပညီ ပှၤနီၣ်ကဘီယူၤဖိန့ၣ် ကဘၣ်မ့ၢ်ဒၣ်ပှၤဆဲးနီၣ် ဘၣ်ဆၣ်သနာ်က့န့ၣ် အဝဲဒၣ်ကဘီယူၤ F-16 န့ၣ် အဝဲသ့ၣ် auto sensor သ့ၣ်တဖၣ်န့ၣ်အိၣ်ခိးနီၤနီၤ, အဒိကျိချံဖဲန့ၣ် ကဟဲယူၤက့ၢ်ကူ အကဟဲယူၤကဲကဲလၢအဝဲ သ့ၣ်ညါအကစၢ်ပလဲၤ အကစၢ်လူၤ အကစၢ် target ဝဲဒၣ်ဘၣ်ခဲလၢာ်လီၤမ့ၢ်နီၤ, auto သးသ့ၣ်ညါ အကစၢ်သ့ၣ်ညါသးခဲလၢာ်လီၤမ့ၢ် တဲဝဲဒၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်ကဘီယူၤ F-16 ဒီး ပတဲတ့ၢ်မးလၢကဘီယူၤလၢ တမ့ၢ်ဒ်သိးလၢအဝဲဒၣ်လၢ Soviet အစိၤကဘီယူၤပှၤတ့ထီၣ်တကျးန့ၣ်မ့ၢ်နီၤ, ခဲကဲ technology ဂ့ၤ, အဝဲဒၣ်သူဝဲဒၣ် technology လၢပတီၢ်ထီ အိၣ်ဝဲဒၣ်လၢ sensor အိၣ်ဝဲဒၣ်လၢမၤဘျူး အိၣ်ဝဲဒၣ် computer လၢအလိၤခဲလၢာ်လီၤနီၤ, အဃိန့ၣ်ဒီး ပှၤနီၣ်ကဘီယူၤဒုးနီၣ်လီၤ နာ်က့ဒီးကဘီယူၤဒုးမၤစၢၤဝဲဒၣ်ပှၤနီၣ်ကဘီယူၤဖိသ့ၣ်တဖၣ်န့ၣ် ဖးရးညါ, ဒီးလၢ auto caption auto sensor သ့ၣ်တဖၣ်န့ၣ် ဖီၣ်န့ၢ်ဝဲတၢ်ဂ့ၢ်တၢ်ကျိၤဒီး မၤဆၢဝဲဒၣ်တဘျီဃီဘျီဃီ ခးဆၢဝဲဒၣ်တဘျီဃီဘျီဃီအံၤန့ၣ်မ့ၢ်နီၤ, အန့ၣ်ဒီးပတဲတ့ၢ်မးလၢတၢ်ကဲဘျုး Ukraine မ့ၢ်န့ၢ်ဘၣ်ဒီး Ukraine မ့ၢ်က့ၤသူဝဲပှၤတၢ်ဒီးကကဲထီၣ်တၢ်မၤစၢၤဖးဒိၣ်ညါ ကဲထီၣ်လံနီၤ, ဘၣ်ဆၣ်န့ၣ်န့ၣ် တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လီၤ, မ့ၢ်တဲန့ၣ် တၢ်လၢအဘၣ်ယိၣ်ဒီး တၢ်လၢအတဂ့ၤဘၣ်န့ၣ် အိၣ်ဝဲဒၣ်နီၤ, ဘၣ်မနုၤဃိလဲၣ် တဲဝဲဒၣ် ခဲအံၤဒီး Ukraine အကီၢ်ဒီး မတၤဒုးအိၣ်လီၤမ့ၢ်ဧါ, ပာ်စုကဝဲၤလီၢ် ပာ် drone လီၢ် ပာ်မနုၤအလီၢ်ဒီး Russia မ့ၢ်သ့ၣ်ညါန့ၣ် Russia ခးလီၤပပူၤလီၤမ့ၢ်ဧါ, ဒီးအဝဲန့ၣ် defense မ့ၢ်တမၤလၢၤဘၣ်ဒီး ဘၣ်ဖးခုၣ်ဒၢလီၤမ့ၢ်ဧါ, အဃိသတးန့ၣ်ဒီး နကလဲၤကၠီၣ်လီၤဝဲဒၣ်နကဘီယူၤအဒိၣ် ပှၤမ့ၢ်ဟဲကဘီယူၤဘ့ၣ်ခါအံၤဘ့ၣ်ဆံခံဆံမ့ၢ်နီၤ, အကကၠီၣ်လီၤဝဲအလီၢ် ပတဲတ့ၢ်မးလၢကဘီယူၤပျီန့ၣ် ကဘီယူၤပျီန့ၣ် ဖဲန့ၣ် အဝဲန့ၣ် ဒုၣ်ဒါမ့ၢ်သ့ၣ်ညါန့ၣ် target အဝဲန့ၣ်န့ၣ် ကဲလဲၣ်ကဲလဲၣ်န့ၣ် Russia ကခးလီၤလီၤ, ကဲကဲတၢ်ကလီကလီနီၤ, မ့မ့ၢ်လၢခီၣ်ဖံးဒီး နရဲၣ်လီၤခီၣ်ဖံးတခိၣ်ခိၣ်ဒီး Russia လဲၤခးလီၤဒီး အဝဲကိးညါဒံး, နလဲၤရဲၣ်လီၤနကဘီယူၤဟဲတဘ့ၣ်ဘ့ၣ်ဒီး အဝဲဒၣ် Russia ဟဲခးလီၤပှၤဃိကဒိဒီး အဝဲန့ၣ်တပှၢ်တဃဲး, နဆိသးလၢကဘီယူၤပျီဝးဝးန့ၣ် နဘၣ်ဆါလီၤန defense ဝးဝးလီၤ. မ့တမ့ၢ်ဘၣ်လၢကဘီယူၤတရၢအံၤဒီး အဝဲတမ့ၢ်တၢ်ဂ့ၤဘၣ်နီၤ, တမ့ၢ်တၢ်ဂ့ၤဘၣ်, အဝဲကကဲတၢ်ကလီကလီလီၤ. ဒီးအန့ၣ်တခါ ခီပညီန့ၣ် မ့ၢ်တၢ်လၢ ပှၤလၢအနုာ်ပံနၢ်ပၢၢ်ဒၣ် ပှၤလၢကူၣ်ဘၣ်ကူၣ်သ့ pro တရၢန့ၣ်မ့ၢ်နီၤ အဝဲပဲာ်ထံနီၤဖးဝဲဒၣ်ယဲန့ၣ်လီၤ. မ့ၢ်တၢ်လၢလီၤဘၣ်ယိၣ်တခါစ့ၢ်ကီးန့ၣ်လီၤ. ဒီးတဲဝဲဒၣ် အဂၤတမံၤနီၤ ကဘီယူၤတခါအံၤန့ၣ် တၢ်လၢကဘီယူၤ F-16 န့ၣ် အဝဲသ့ၣ်န့ၣ် မ့ၢ်ယူၤထီၣ်န့ၣ်မ့ၢ် လိၣ်ဘၣ်ဝဲဒၣ်တၢ်လီၢ်န့ၣ်လၢ အ very sensitive လီၤနီၤ. ကဘီယူၤခါန့ၣ် မ့မ့ၢ်ပှၤခူပှၤကညီန့ၣ် ပှၤတဲဝဲလၢ မ့မ့ၢ်ပှၤပိာ်မုၣ်န့ၣ် ကဲဝဲဒၣ်ပှၤပိာ်မုၣ်လၢအကနွဲၣ်ကယဲၢ် ဘၣ်တစဲးတန့ၢ် ပယိၤအ့တစဲးတန့ၢ် တၢ်တစဲးန့ၣ်မျိုးန့ၣ်မ့ၢ်နီၤ အဘ့ၣ်အကုန့ၣ် သဲဘံလါကၠီလီၤတန့ၢ် ဖိစၢ်န့ၣ် ပတဲလိာ်သးလၢပှၤနၢ်ပၢၢ်ညီဒံဧါ အဖိစၢ်အံၤန့ၣ် very sensitive လီၤ. ဒီးအဝဲယူၤထီၣ်ဝဲဒၣ်ဟီၣ်ခိၣ်မဲာ်ဖံးခိၣ်န့ၣ် မ့ၢ်တဲန့ၣ်အကၢတန့ၢ်ဘၣ်နီၤ. ဟီၣ်ခိၣ်မဲာ်ဖံးခိၣ်လၢယူၤဝဲဒၣ်န့ၣ် ကဘၣ်မ့ၢ်ဖးထီ ကဘၣ်မ့ၢ်အဘျၢ ကဘၣ်မ့ၢ်ဘျ့သလံၤဒ်သိးပှၤဖိနနၤခါ မဲာ်သၣ်ဘျ့မ့ၢ်န့ၣ်နီၤ. အဝဲဒၣ်လၢာ် ထိၣ်န့ၢ်ဘၣ်ဘျီ တၢ်ပိာ်မုၣ်တစဲးန့ၢ်ဘၣ်နီၤ အဝဲဒၣ် concrete မ့ၢ်နီၤ. ဘၣ်မနုၤဃိလဲၣ် ကဘီယူၤန့ၣ် ယူၤထီၣ်န့ၣ် လီၤတံၢ်လၢကဘၣ်မ့ၢ်ဝဲဒၣ်လၢဘံလၢမံၤအခိၣ်လီၤ. ဒီး concrete အခိၣ်န့ၣ် ကဘၣ်မ့ၢ်ဘျ့သလံၤနီၤ ထီၣ်ကၠိလီၤညါ သ့ၣ်မုၢ်သ့ၣ်ဖးန့ၢ်ဘၣ်ဝဲဒၣ် ထဲန့ၣ်ညါ သးပတဲန့ၣ်မ့ၢ်နီၤ ကဲဝဲဒၣ်ပှၤကပိာ်မုၣ် မ့ၢ်ပှၤပိာ်မုၣ်န့ၣ် very sensitive မ့ၢ်န့ၣ်နီၤ. အဃိန့ၣ် တၢ်ဘၣ်တၢ်မထူၣ်မထီန့ၢ်နီတစဲးနီတမံၤဘၣ်နီၤ. ဒီးယူၤထီၣ်န့ၣ် ကဘၣ်ဟံးဝဲဒၣ်ခီၣ်တဃာ်န့ၣ် ဖးယံာ်ယူၤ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 လီၤ. တၢ်ဖီလာ်န့ၣ် ဖးယံာ်မးယူၤထီၣ်လၢမူခိၣ်က့န့ၣ်မ့ၢ်နီၤ. အဃိနီၤ က့ၤကွၢ်ကဒီးဟီၣ်ခိၣ်ဟီၣ်ဒံး ဒီးတၢ်ဆၢကတီၢ်လၢ Ukraine ကီၢ်ပူၤခဲအံၤန့ၣ် ကြၢးတကြၢးဒီးကဘီယူၤတခါအံၤမ့ၢ်ဧါ. အဝဲန့ၣ်န့ၣ် နကလိၣ်ဘၣ်ဝဲဒၣ်တၢ်လီၢ်ဖးလၢဖးထီ Ukraine ဒီးခဲအံၤကံမးတဝဲနီၤ. အဝဲကက့ၤတ့ဒၣ်ဒီးကဘီယူၤပျီဒီးကမၤတၢ်ဝဲဒၣ် F-16 အဝဲဒၣ် အကဘီယူၤပျီဒီး အစံၣ်ထီၣ်ဟးထီၣ်အကျိၤန့ၣ်န့ၣ် ကလၢာ်ဒီးစ့ဖးရး မးမးမူနီၤမ့ၢ်ဧါ. မၤမၤမၤဟဲက့ၤ Russia စူးလီၤန့ၣ် နမ့ၢ်တၢ်ကလီကလီနီၤလီၤ. အန့ၣ်တခါနီၤ ပှၤတဲဝဲဒၣ်က့ၤန့ၣ် အဃိန့ၣ် လီၤတၢ်အုးလီၤဘၣ်ယိၣ်စ့ၢ်ကီးန့ၣ်လီၤနီၤ. ဒီးအဂၤတမံၤဝဲဒၣ် အတၢ်ဘၣ်ယိၣ် အတၢ်လၢတကဲဘျုးဘၣ်အဂၤတမံၤန့ၣ် တဲဝဲဒၣ် တၢ်လၢကဘီယူၤ F-16 ဟဲအံၤနီၤ မ့ၢ်ဟးထီၣ်ဒီးယူၤတနၣ်ရံၣ်နီၤ. အမ့ၢ်လဲၤယူၤဝဲဒၣ်တနၣ်ရံၣ်န့ၣ် ဟဲက့ၤကၠီလီၤန့ၣ် ပဘၣ်ကွၢ်ထွဲ ပဘၣ် check မ့ၢ်နီၤ ပဘၣ် check ဝဲဒၣ် မနုၤမတၤ check ဝဲဒၣ်လီၤတံၢ်လီၤဆဲးန့ၣ် တံာ်တာ်ဝဲဒၣ်အနၣ်ရံၣ် 10 တုၤလၢ 12 နၣ်ရံၣ်နီၤ. အဃိန့ၣ် နကလိၣ်ဘၣ်ဝဲဒၣ် ပှၤကွၢ်ထွဲကဘီယူၤဖိန့ၣ်လၢ profession ပှၤနီၣ်ကဘီယူၤလၢ profession check ကွၢ်ခဲလၢာ်ခဲဆ့န့ၣ်နီၤ. ယူၤတနၣ်ရံၣ်လီၤ ဟဲက့ၤပဘၣ် check ကွၢ်နၣ်ရံၣ် 10 တုၤလၢ 12 နၣ်ရံၣ်ညါ. အဝဲန့ၣ်န့ၣ် တၢ်ဆၢကတီၢ်အိၣ်ဧါ မ့ၢ်အလဲၣ်န့ၣ် Ukraine ဘၣ်မၤကရီဝဲဒၣ်တၢ်ဒုးမ့ၢ်ညါ ဘၣ်ကၠီၣ်မဲာ်ကၠီၣ်နါမံခ့တယဲၢ်ဘၣ်တန့ၢ်ဘၣ်. အဖီခိၣ်န့ၣ်ဒီး က့ၤကွၢ်က့ၤဒီးအဝဲတၢ်ပာ်ဖျါဝဲဒၣ်ယဲၢ်နီၤမ့ၢ်ဧါ. တၢ်ပာ်ဖျါဒီးဝဲဒၣ် နလဲၤယူၤတနၣ်ရံၣ်ဟဲက့ၤကၠီၣ်လီၤကဒီးဘျီဒီးနဘၣ် မၤဒီးဖံးကဒီးကွၢ်ဒီး check ကွၢ်ဒီးနၣ်ရံၣ် 10, 12 နၣ်ရံၣ်န့ၣ် အဝဲန့ၣ်ဒ်လူၤတၢ်ခံချုးယါ Russia မ့ၢ်ခးလီၤနၤ ကၠီၣ်မဲာ်တကၠီၣ်နါလၢကဘီယူၤ နာ်က့ဒီး တဲတဘၣ်ဘၣ်မ့ၢ်နီၤ အိၣ်ဒၣ်တၢ်ကစီၣ်တဲဝဲဒၣ်ပာ်ဖျါဝဲဒၣ်ကဲန့ၣ်လီၤ ကသူဝဲယလၢလီၢ်ဘၣ်ကျဲဘၣ်ယၤသ့နီၤ ကဆီလီၤဝဲလၢလီၢ်ဘၣ်ကျဲဘၣ်ယၤသ့နီၤ တခါန့ၣ် အဃိသတးဒီးပှၤနီၣ်ကဘီယူၤဖိနာ်က့န့ၣ် တဲဝဲဒၣ် ကဘၣ်မ့ၢ်ဒီးပှၤနီၣ်ကဘီယူၤဖိလၢစဲးနီၤ ကဘၣ်နၢ်ပၢၢ်ကဘီယူၤ ကွၢ်ထွဲကဘီယူၤသ့စ့ၢ်ကီးန့ၣ်လီၤ. တမ့ၢ်န့ၣ်နီတခါဘၣ် မ့ၢ်ဘၣ်နၢ်ပၢၢ်ဝဲဒၣ် အဃိန့ၣ်ဒီး ပမ့ၢ်ကွၢ်တခဲခဲဒီး အဝဲပျဲၢ်ဒီး Ukraine တရၢန့ၣ် လဲၤထီၣ်တၢ်မၤလိလၢ ကီၢ်ဒဲးမးတဖျိတဖျိဒီဒူၣ်လံ ဖျိအဖးအါဂၤလံ. ဖျိနာ်က့ ပတဲတမ့ၢ်ဝဲလၢ မ့မ့ၢ်ကၠိသရၣ်န့ၣ် new teacher လီၤနီၤ တမ့ၢ်ဝဲဒၣ် ကၠိသရၣ်လၢသိၣ်လိတၢ်နံၣ် 20 30 ဖျိတရၢန့ၣ်ဘၣ်. နာ်က့ဒီး ပကကွၢ်သ့နီၤ အဝဲန့ၣ်လၢတၢ်ကစီၣ်အပာ်ဖျါန့ၢ်ပှၤကဲန့ၣ်မ့ၢ်နီၤ တခါ ဒီးတဲဝဲဒၣ် 2022 လၢာ်လီၤ က့ၤကွၢ်ဒၣ်လၢ 2022, 23 တၢ်ဒုးခံနံၣ်န့ၣ် တဲဝဲဒၣ် Ukraine န့ၣ် သူဝဲဒၣ်ကဘီယူၤလၢ အတမ့ၢ်ဝဲဒၣ်အမဲရကၤကဘီယူၤဘၣ် လၢအမ့ၢ်ဝဲဒၣ် ကဘီယူၤလၢ Soviet ပှၤတ့ဝဲဒၣ်ကိးဝဲဒၣ် Su-27, M29, M24, Su-25 ကျါန့ၣ်မ့ၢ်နီၤ ကဘီယူၤန့ၣ် မံၤအိၣ်ဒီဒူၣ်ဒီထၢကလီၤ တဲဝဲဒၣ် 22 နံၣ်တၢ်ဒုးလၢ Ukraine စးထီၣ်ဝဲဒၣ်အံၤ ခံနံၣ်တီၢ်ပူၤန့ၣ် Ukraine န့ၣ် သူဝဲဒၣ် တၢ်လၢ Su-27 ဒီး M29 န့ၣ် ကဲကဘီယူၤခးလၢမ့ၢ်နီၤ နကဲကဘီယူၤလၢ Soviet ကၠိ အကဲဝဲဒၣ် Soviet ကၠိန့ၣ် ဟီဒုဒီး အဝဲ Ukraine တၢ်အိၣ်ဒီးပှၤထံကီၢ်ဂၤဟ့ၣ်လီၤတနီၤ မ့ၢ်နီၤ ဒ်သိးလၢ Denmark သ့ၣ်ဟ့ၣ်လီၤအိၣ်က့ Netherlands သ့ၣ်ဟ့ၣ်လီၤအိၣ်က့ ဝဲဒၣ် ခဲလၢာ်ခဲဆ့န့ၣ် သူဝဲဒၣ် 71 ဘ့ၣ်မ့ၢ်နီၤ လၢတၢ်ဒုးပူၤ မ့ၢ်အတၢ်ဟးဂီၤပှဲၤဘ့ၣ်လီၤတဲာ်ပှဲၤဘ့ၣ်လၢတသ့ၣ်ညါဘၣ် ဒီးမ့မ့ၢ်လၢကဘီယူၤတၢၢ်လီၤမ့ၣ်ပိၢ်ဒီးကဘီယူၤနီၢ်ကံၣ်ဒၣ်နီၤ ကဘီယူၤတၢၢ်လီၤမ့ၣ်ပိၢ်လၢကိးဝဲဒၣ် Su-27M န့ၣ် 14 ဘ့ၣ်သူဝဲဒၣ် ဒီးမ့မ့ၢ်လၢကဘီယူၤနီၢ်ကံၣ်ဒၣ်တရၢန့ၣ် Su-25 န့ၣ် သူဝဲဒၣ် 31 ဘ့ၣ်လၢအမၤဝဲဒၣ်တၢ်ဒုးဝဲ 2022 ဒီး 2023 အနံၣ်န့ၣ်လီၤ. အဃိန့ၣ်ဒီး ခဲလၢာ်ခဲဆ့ဒီး Ukraine သူဘၣ်ဝဲဒၣ်ကဘီယူၤအဘ့ၣ် 100 ဘျဲၣ်ညါက့နီၤ. အဃိဒီးတၢ်အိၣ်ဝဲဒၣ်တခါဒီးတခါ Su-27 ကဘီယူၤခးတၢ် ဒီး M29 န့ၣ် ကဘီယူၤခးတၢ် 71 ဘ့ၣ် ဒီးဘျီဒုဒီး အဝဲဒၣ် ကဘီယူၤတၢၢ်လီၤမ့ၣ်ပိၢ် Su-27M န့ၣ် 14 ဘ့ၣ် ဒီးကဘီယူၤနီၢ်ကံၣ်ဒၣ်တရၢန့ၣ် တဲဝဲဒၣ် Su-25 န့ၣ် 31 ဘ့ၣ်န့ၣ်လီၤ. ဒီးခဲလၢာ်ခဲဆ့အိၣ်ညါ 100 ဘျဲၣ်န့ၣ်နီၤ သူဘၣ်ဝဲဒၣ်တခါ ဒီးဖဲဖဲန့ၣ်ဒီး အဝဲဒၣ်တၢ်ကစီၣ်ပာ်ဖျါဒၣ် ဖဲလၢ 2024 တနံၣ်အံၤန့ၣ် Ukraine န့ၣ် ခဲခဲန့ၣ် အကဘီယူၤပှဲၤဘ့ၣ်လဲၣ်ဒီး ခဲခဲန့ၣ် Ukraine န့ၣ် အကဘီယူၤအိၣ်ဝဲဒၣ် 75 ဘ့ၣ် ဒီးအဝဲ Russia န့ၣ် ကမၤဝဲဒၣ်တၢ်ဒုးအဂီၢ်န့ၣ် အကဘီယူၤအိၣ်ဝဲဒၣ် 1169 ဘ့ၣ်န့ၣ်လီၤ. အဝဲန့ၣ်ဒုး တလိၣ်ပထိၣ်သတြီၤလၢၤဘၣ်နီၤ အဝဲန့ၣ်ကွၢ်ဝဲဒၣ်လၢထံလၢသိန့ၣ်လီၤ. ဒီးအဝဲန့ၣ်တခါလၢပတဲဘၣ်န့ၣ်လီၤသး အဃိသတးန့ၣ်ဒီး ကွၢ်လၢကွၢ်က့ၤဒီး Ukraine ဒၣ်တၢ်နာ်လၢခွါနနၢ်လီၤ အိၣ်ခိးဒီးအစု အိၣ်ခိးဒီး F-16 ဒီးတၢ်ဟဲတတုၤနီတဘျီဘၣ်. အတၢ်မ့ၢ်ဟဲတုၤဒီးအကယဲၢ်ဒီးတၢ်ကဲဘျုးအိၣ်ဒီးတၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ် ဒီးပကကွၢ်ဆူမဲာ်ညါန့ၣ်လီၤ. တၢ်မၤသးလဲၣ် ဒီးအဝဲတခါပကတဲလိာ်သးဘၣ်ဃးဒီး Germany တစဲးဖိနီၤ. Germany န့ၣ် အဝဲဒၣ်ပကတဲတ့ၢ်မး Olaf Scholz လၢအမ့ၢ်ဝဲဒၣ် အဝဲမ့ၢ်နီၤ Germany ကီၢ်ခိၣ် အိၣ်ဖဲလဲၣ် Germany ကီၢ်ခိၣ်တၢ်ဂၤအံၤမ့ၢ် Thora, Thora အဝဲဒၣ် Germany ကီၢ်ခိၣ်ဂၤန့ၣ်မ့ၢ် အဝဲဒၣ် opposite party ဒီးခိၣ်နၢ်တနီၤ ပှၤမၤထံရူၢ်ကီၢ်သဲးတနီၤန့ၣ် တဲဝဲဒၣ်လၢ အဲၣ်ဒိးဆှၢန့ၢ်ဝဲဒၣ် Ukraine ပကွၢ်ဒၣ်လၢ Thora တၢ်လၢ Thora န့ၣ် ဒ်သိးယတဲလၢအပူၤကွံာ်လံမ့ၢ်နီၤ အကဲဝဲဒၣ် missile တခါ ခးတၢ်ယံာ်တလၢကံလိ 500 ညါ ပတဲတ့ၢ်မးလၢအဝဲဒၣ် opposite party လၢအကဲဝဲဒၣ် Canada ပဒိၣ်ကီၢ်ခိၣ်ခဲခဲအံၤ Olaf Scholz န့ၣ် ဃ့ဝဲဒၣ်လၢအဲၣ်ဒိးဆှၢန့ၢ်ဝဲဒၣ် Ukraine ဒီး ပှၤမၤထံရူၢ်ကီၢ်သဲး ပှၤဂဲၤထံရူၢ်ကီၢ်သဲးတနီၤ ဃ့ဝဲဒၣ်လၢ အဲၣ်ဒိးပကတဲလဲၣ် အဲၣ်ဒိးမၤန့ၢ်ဝဲဒၣ် Ukraine ဘၣ်ဆၣ်သနာ်က့ကီၢ်ခိၣ်န့ၣ် မ့ၢ်တဲလိၤလိၤဒုးကီၢ်ခိၣ်ဂၤအံၤအပျံၤတၢ် တဲလၢတဲပျံၤသ့ဒီး တၢ်ဆှၢတဘူၣ်ဘၣ် သးတဆှၢဘၣ်တဲဝဲဒၣ် ဘၣ်လၢသးဘၣ်ဆှၢတဘူၣ်ဘၣ်န့ၣ် ကဲဝဲဒၣ်လၢခီပညီ မ့ၢ်ဟ့ၣ်လီၤ Ukraine ခးတၢ်ကံလိ 500 လဲၤခးဝဲဒၣ်လၢလဲၤဖျိဘၣ်ဖုးလၢအဝဲဒၣ် Russia ဝ့ၢ်ခိၣ် အဝဲန့ၣ်ဒုး တလိၣ်တဲလၢအဂ့ၢ်လၢၤဘၣ်နီၤ ဒ်သိးလၢအီရၣ်တၢ်ဒုးမဲာ်သၣ်န့ၣ် လဲၤဃ့ထိဘၣ်ညီ လဲၤဃ့ဒုးဘၣ်ညီလီၤ. အဝဲပျံၤတၢ်တခါန့ၣ်လီၤနီၤ ဘၣ်မနုၤအဃိလဲၣ် တၢ်လၢ Thora တခါအံၤန့ၣ် ပှၤလၢအကသူဝဲ ပှၤလၢအကဖီၣ်ဝဲ ကဘၣ်မ့ၢ်ပှၤလၢ pro မ့ၢ်ပှၤလၢအနၢ်ပၢၢ် ခဲလၢာ်ခဲဆ့စ့ၢ်ကီးနီၤ နမ့ၢ်တနၢ်ပၢၢ်လီၤတံၢ်လီၤဆဲးန့ၣ် နခးနၢ်ကၠိလဲၤနၢ်ကၠိလီၤမ့ၢ်နီၤ နခးနၢ်ကၠိလဲၤနၢ်ကၠိလီၤ အဃိန့ၣ် ဘၣ်ယိၣ်ဝဲဒၣ်လၢကလဲၤယူၤဝဲဒၣ်လၢ Russia ကီၢ်ခိၣ်န့ၣ် သးဟ့ၣ်လီၤတဘူၣ်ဘၣ် ဒ်လဲၣ်ဒ်လဲၣ်န့ၣ် ဘၣ်ဃးလၢတၢ်ဟ့ၣ်လီၤဝဲဒၣ် Ukraine ဘၣ်ဃးလၢ Thora အဝဲဒၣ် missile တခါအံၤန့ၣ်န့ၣ် အဝဲဒီၣ်တဲာ်ဝဲဒၣ်ပျံၤ ဒီၣ်တဲာ်ဝဲဒၣ်လၢအ line လၢဂီၤလီၤနီၤ red line လီၤ ကဲလဲၣ်ကဲလဲၣ်န့ၣ် တဟ့ၣ်ဘၣ် ဟ့ၣ်တသ့ဘၣ်နီၤ အဝဲ opposite party ဃ့မၢဆှၢ အဝဲဒၣ် ပှၤခိၣ်နၢ် ပှၤမၤထံရူၢ်ကီၢ်သဲးတနီၤနီၤ သုးခိၣ်သုးနၢ်တနီၤတဲဃ့ဆှၢဆှၢလၢ Ukraine ကီၢ်ခိၣ်ဒုးတဆှၢဘၣ်တဆှၢဘၣ်လီၤနီၤ အဝဲန့ၣ်တၢ်တခါတကဲထီၣ်သးသ့ဘၣ် ဘၣ်ဆၣ်သနာ်က့ဒီး အဝဲဒၣ်န့ၣ်မ့ၢ် Germany ဟီဒီး ခဲခဲတကဲဝဲဒၣ်ကီၢ်ခံဘ့ၣ်တဘ့ၣ်လၢ အဝဲဒၣ်အမဲရကၤအဖီလာ်လၢအဝဲဆှၢဝဲဒၣ်တၢ်စုတၢ်ဝဲၤဆူ Ukraine ဖးအါ ဒီးအဝဲတၢ်လၢ Germany စုကဝဲၤန့ၣ်ဂ့ၤမး ကဘီယူၤ အဝဲဒၣ် missile အကါသ့ၣ်မနုၤသ့ၣ်န့ၣ် ဖးဂ့ၤညါ အတၢ်ဂ့ၤနီၤ ဒီးတဲသးတဆှၢဘၣ်မ့ၢ် သးတဆှၢဘၣ် ဘၣ်ဆၣ်သနာ်က့ အဝဲသ့ၣ်န့ၣ် တီၣ်ထီၣ်ဝဲဒၣ်က့န့ၣ် ဖးရၤညါ လၢကစဲးမၤစၢၤဝဲဒၣ် Ukraine တၢ်ဒုးဆူမဲာ်ညါန့ၣ်နီၤ လၢကမၤစၢၤဝဲဒၣ်လၢက့ဒီးတၢ်ဂၤဂၤန့ၣ်ဟ့ၣ် မ့ၢ်ဘၣ်ဃးလၢအဝဲပျးဝဲဒၣ်ဖဲ Thora တခါန့ၣ် မ့ၢ်ဘၣ်ဃးလၢ Thora ဒုးဟ့ၣ်တသ့ဘၣ်နီၤ မ့ၢ် missile ဟ့ၣ်တသ့ဘၣ်န့ၣ်လီၤ အဃိန့ၣ်ဒီး တဲဝဲ အကစၢ်တဲဝဲလိၤလိၤလီၤနီၤ ပျံၤဝဲဒၣ်လၢတၢ်ကလဲၤခးဃီၤဝဲဒၣ်တၢ်တုၤလၢ Russia အကီၢ်ပူၤန့ၣ်လီၤ အန့ၣ်တခါနီၤ ဘၣ်န့ၣ်န့ၣ် ပကတဲတစဲးဖိဒီးဝဲပိာ်ထွဲတၢ်ခံလၢမဟါကအု ပိာ်ထွဲတၢ်ခံမဟါကအုလၢ Putin တဲဝဲဒၣ်ဘၣ်ဃးလၢသး ready ဝဲဒၣ်လၢ nuclear နီၤ အဝဲဒၣ် သး ready ဝဲဒၣ်လၢသးကမၤတၢ်ဒုးဒီး nuclear သုမၤသုသးမ့ၢ်တမုာ်နီၢ်န့ၣ် သး nuclear အိၣ်မ့ၢ်ဧါ အတၢ်တခါန့ၣ်န့ၣ် လၢယကက့ၤတဲထွဲခံကဲး ဒီးဒ်သိးပတဲန့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ် တီထီၣ်ဝဲဒၣ်လၢ nuclear န့ၣ် လဲၤဆီလီၤဖဲလဲၣ်ဖဲလဲၣ်ဖဲလဲၣ်မ့ၢ်ဧါ ဒီးတနံၤညါအမဲရကၤ တဲဂၢၢ်တဲကျၢၤဒီး ပကနၣ်ဒီးပသးဂၢၢ်ထီၣ်ကီးတစဲးဖိ တဲဝဲဒၣ်လၢ ဘၣ်မနုၤလၢအမဲရကၤန့ၣ် အဝဲဒၣ် ပှၤဟံးတၢ်ကစီၣ်ဖိ ပှၤကညီမ့ၢ်ဂ့ၤ ဒီးအ satellite မ့ၢ်ဂ့ၤ အယူၤဒူၣ်ဂ့ၤမ့ၢ်ဂ့ၤ မနုၤမတၤခဲလၢာ်ခဲဆ့န့ၣ် တၢ်ကစီၣ်သ့ၣ်တဖၣ်န့ၣ်တီမး တၢ်ကစီၣ်လၢအါလၢအတီလီၤ မ့ၢ်ဘၣ်ဃးလၢတၢ်ကဟဲ attack ဝဲဒၣ်ကီၢ်မနုၤလဲၣ် တၢ်ကမၤမနုၤတၢ်ကမၤမနုၤလဲၣ်နီၤ တၢ်ဒုးတၢ်ယၤထံရူၢ်ကီၢ်သဲးသ့ၣ်တဖၣ်န့ၣ် အဝဲတဲဝဲဒၣ်လၢ အမဲရကၤန့ၣ် ခဲခဲဝဲဒၣ်တထံၣ်န့ၢ်ဝဲဒၣ် signal လီၤတံၢ်လီၤဆဲးနီတပူၤ လၢအဝဲဒၣ် ဖါတံၢ် Putin န့ၣ် တီထီၣ်ဝဲဒၣ် nuclear ဒီးလဲၤပာ်လီၤဝဲဒၣ်ဖဲန့ၣ်ဖဲန့ၣ် ဒီးကဟူးဂဲၤဒီးကမၤတၢ်ဒုးလၢဘၣ်ဃးလၢ nuclear န့ၣ် အမဲရကၤတဲဝဲဒၣ်လၢ တထံၣ်န့ၢ်ဝဲဒၣ် signal လီၤတံၢ်လီၤဆဲးနီတလိၣ်ဒံးဘၣ်နီၤ မ့ၢ် Putin အီၤဒီးတဲပျံၤတၢ်အီၤသ့ၣ်ညါ မ့ၢ်တၢ်ဂီၤမူလၢအပာ်ဖျါထီၣ်ဝဲတရၢန့ၣ်အီၤဒုဒီး မ့ၢ်တၢ်ဂီၤမူလီၢ်လံၤဟီ ပတသ့ၣ်ညါအံၤဘၣ် မ့မ့ၢ်အတီထီၣ်ဝဲ တပျဲဒ်သိးကမၤပျံၤပှၤဟီ လၢကလဲၤဆီလီၤဝဲတဆီလီၤ နာ်က့အမဲရကၤတဲဝဲဒၣ်သးတထံၣ်န့ၢ်ဝဲဒၣ် signal နီၤ တၢ်လီၢ်တၢ်ကျဲတၢ်ဟူးတၢ်ဂဲၤလီၤတံၢ်လီၤဆဲးနီတမံၤလၢ Putin န့ၣ် မၤထီၣ်ဝဲဒၣ် nuclear တရၢန့ၣ်လၢကမၤဝဲဒၣ် nuclear တၢ်ဒုးဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး အမဲရကၤတဲဝဲဒၣ်တဘၣ်မံခ့မံသပ့ၤဘၣ်နီၤ ကဘၣ်ကွၢ်ကၠူၣ်ဝဲဒၣ်ပ့ပ့ဒီး Putin န့ၣ် ဖျါဆံးမဲာ်န့ၢ်ဘၣ်နီၤ မၤနုၤမၤမတၤလဲၤဖဲလဲၣ်လဲၤဖဲလဲၣ်လဲၤထီၣ်တၢ်လီၢ်အီၣ်မ့ၤအီထံ ကွၢ်ဟုၣ်ဝဲခဲလၢာ်လီၤနီၤ မ့ၢ်ဆီလီၤ nuclear ကမၤ အဃိန့ၣ်ဒီး တုၤလၢအဝဲနၢ်ဟူဝဲဒၣ်ကစီၣ်ယဲလီၤဒီး ကဘၣ်ကၠီၣ်မဲာ် အမဲရကၤန့ၣ် ကဘၣ်တိၢ်တကးဒၣ်မဲာ်သၣ်ချံန့ၣ် နီၣ်က့န့ၣ် ဒ်ထီဒီး မ့ၢ်ခ့န့ၣ်န့ၣ်ဘၣ် ကဘၣ်ကွၢ်ကၠူၣ်ဝဲဒၣ် အဝဲဒၣ် Russia ခီၣ်ခါန့ၣ် ပံပံလီၤနီၤ အဝဲန့ၣ်န့ၣ်ဒုး ဖဲအီၤဒ်နသးတပံၤဘၣ်သဲးလၢ တၢ်လၢ Putin မ့ၢ်ဝဲဒၣ် နသ့ၣ်ညါလီၤ Russia မ့ၢ်ဝဲဒၣ် အဝဲသ့ၣ် မၤတၢ်တတဲလၢမၤတၢ်ဘၣ်မ့ၢ်နီၤ မၤသံပှၤနာ်က့တဲတမၤဘၣ်လီၤမ့ၢ်ဧါ မၤသံပှဲၤဂၤလၢလီၤလၢအဝဲပှၤလၢအဂုာ်ကျဲးစၢးထၢထီၣ် ထီဒါတက့ၤအီၤသ့ၣ်တဖၣ်န့ၣ်န့ၣ်သံန့ၣ် ပှၤသ့ၣ်ညါလံတကံၢ်လၢအဝဲန့ၣ် အတၢ်ကူၣ်လီၤနာ်က့န့ၣ် အကစၢ်တအၢၣ်လီၤနီတဘျီမ့ၢ်ဧါ, အဝဲကလဲၤခးပှၤညီလၢ တဲဝဲသးတလဲၤခးပှၤညီမ့ၢ်ဧါ, အအံၤနာ်က့န့ၣ် အမဲရကၤတဲဝဲဒၣ်ဘၣ်ဃးလၢ ပတဲထီၣ်တၢ်ဂ့ၢ်ဘၣ်ဃးလၢကမၤဝဲဒၣ်တၢ်ဒုး nuclear ပှၤလၢ ဘၣ်ဃးမဟါကတဲပှၤ mission NATO သ့ၣ်ညါဝဲ အိၣ်တသ့အိၣ်တသ့ဆူၣ်တသ့တုၤလၢခဲကဲန့ၣ် အဃိန့ၣ် အမဲရကၤနာ်က့ ဘၣ်ကၠီၣ်မဲာ်ကၠီၣ်နီၤ ကွၢ်ဟုၣ်ဝဲဒၣ်တၢ်ဂ့ၢ်တခါအံၤလီၤ. မ့ၢ် Putin ကမၤညီပှၤတၢ် ဒီးညီ nuclear ပှၤတၢ်ခဲကဲဒ်တထံၣ်ဝဲနီတမံၤဒံးဘၣ်ဝဲဒၣ်နီၤ မ့ၢ်တဲထံၣ်န့ၢ်ဘၣ်ဒီး ပသးကလၢၤထီၣ်ဘၣ်က့ ဒီးမ့ၢ်တဲဝဲလၢထံၣ်ဒံးပှၤတၢ်လီၤဒီးဝဲနၤနၤယၤသ့ၣ် ပဘၣ် ready လီၤ မ့ၢ်တဲပှၤန့ၣ်ဒုး ready ဘၣ်နီၤ ဒီး nuclear မ့ၢ်လီၤန့ၣ် တမ့ၢ်ထဲ အဝဲဒၣ် NATO တဒူၣ် တမ့ၢ်ထဲအဝဲဒၣ် Russia တဒူၣ်ဘၣ်ဒီး ကဘၣ်ဝဲဒၣ်ပှၤဒီဒူၣ်ဒီထၢလီၤ. အဝဲန့ၣ်ဒုးဒီး တချုးလၢပှၤကမၤဒီးပဘၣ်ဆိကမိၣ်နီၤ ကဲလဲၣ်ကဲလဲၣ်ဒီး အဝဲတၢ်တဲသကိးသုကဟဲဆိလၢတၢ်မဲာ်ညါ တဲသကိးဒၣ်မ့ၢ်နၢ်မ့ၢ်ဘၣ်မ့ၢ်ဘၣ်ဒီး ဂုၤတကိးခံခီၣ်အခါအခါဒီး ကမ့ၢ်တၢ်လၢအဂ့ၤလီၤ. ဒီး Ukraine နာ်က့ခဲတၢ်နာ်အံၤလီၤနီၤ အဝဲမၤဝဲတပ့ၢ်လၢၤဘၣ် ယကွၢ် နကစၢ်န့ၣ် မၤတပ့ၢ်လၢၤဘၣ်အဃိန့ၣ် အဲၣ်ဒိးလၢတၢ်ဒုးဝံၤစ့ၢ်ကီးလီၤနီၤ. အမဲရကၤတဲဝဲ အမဲရကၤတကပၤတဲစ့ၢ်ကီးမ့ၢ်ဧါ ထိန်းသး ထိန်းသး မ့ၢ်ဧါ လျှော့သး ဘၣ်တဘၣ်လၢခဲဂၤနာ်က့န့ၣ် မ့မ့ၢ် Ukraine နာ်က့န့ၣ် မ့ၢ်ဘၣ် မ့ၢ်တနၢၤလၢၤဘၣ်သပှၢ်ကတၢၢ်န့ၣ်မ့ၢ်နီၤ အဒိ မ့ၢ်တနၢၤလၢၤသပှၢ်ကတၢၢ်န့ၣ် အကတၢၢ်လၢမ့ၢ်ဘၣ်ဟ့ၣ်လီၤဝဲဒၣ်အကီၢ်န့ၣ် ဘၣ်ဟ့ၣ်လီၤ. အဝဲန့ၣ်န့ၣ်ဟါန့ၣ် တၢ်ဒိတၢ်တဲာ်အိၣ်ပှၤလၢညါအိၣ်လံမ့ၢ်နီၤ ဒုးမ့ၢ်တနၢၤလၢအကတၢၢ်န့ၣ် ဘၣ်ဟ့ၣ်လီၤပှၤကီၢ်ဒီးဟ့ၣ်လီၤ. မ့မ့ၢ် Ukraine ဒီး Ukraine ကီၢ်ကီၢ်ဒီးတဲဝဲဒၣ်လၢထီဘိန့ၣ် တဟ့ၣ်ဘၣ် တဒုးက့ၤလၢန့ၣ်ကမၤက့ၤဒီးတဲဒုးတ့ၢ်မွဲက့န့ၣ် ကမၤကွၢ်တၢ်တန့ၢ်ဂၤန့ၣ်ဧါ. အဃိန့ၣ် လၢခံကတၢၢ်န့ၣ် မ့ၢ်ဘၣ်ဟ့ၣ်ဟ့ၣ်သ့လီၤ. အဃိသတး တမ့ၢ်လၢအမဲရကၤဒီးဆိကမိၣ်စ့ၢ် Ukraine တမ့ၢ်ဘၣ်ဒီး အဲၣ်ဒိးဝဲဒၣ်လၢ Ukraine တဟ့ၣ်လီၤကီၢ်ကီၢ်ယံၤဘၣ် နာ်က့ကျဲမ့ၢ်တအိၣ်လၢၤဘၣ်န့ၣ်ဒီး အဝဲဒၣ်အမ့ၢ်ဘၣ်ဟ့ၣ်ကဟ့ၣ်လီၤဘၣ်ပဒိၣ်ဃိန့ၣ် နကဆှၢလီၤဝဲဒၣ် NATO သုးလၢဒုး Ukraine ဒၣ်တသ့ မ့ၢ်သ့လၢန့ၣ် Putin အဒုးယီၤထီၣ်ဒီး nuclear န့ၣ် အဝဲကမၤတၢ်လဲၤလူၤဒီး အဃိန့ၣ်ဒီး ဘၣ်ဆိကမိၣ်တၢ်ကိးကပၤဒဲးလီၤနီၤ. ဘၣ်ဆိကမိၣ်တၢ်ကိးကပၤဒဲးလီၤဒၣ် Putin န့ၣ် အနီၢ်ကစၢ်တဲဝဲဒၣ်စ့ၢ်ကီး မ့မ့ၢ် NATO ဒီးသးဒ်တခီတဂၤဒီး သးမ့ၢ်ဘၣ်ထိဒုးသးထိဒုးန့ၣ်ဘၣ် နာ်က့ဒီး NATO မ့ၢ်ဟဲပှၢ်တၢ်ဒီးသးဝဲသးတၢ်အိၣ်မ့ၢ်နီၤ သး nuclear အိၣ် အဝဲတဲက့ၤန့ၣ်မးမးလီၤ. အဝဲန့ၣ် ပ update သးတစဲးတမှဲဒီး ဘၣ်ဃးဝဲဒၣ်တၢ်ကစီၣ်လၢတနံၤညါအံၤန့ၣ်လီၤ. ဒီးသမူသကိးဒီး ယစံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တၢ်ဘျုး.